နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အဝဲတနံၤညါဒုးနီၤ တၢ်ဖံးတအိၣ်တၢ်မၤတအိၣ်ဒံးဘၣ်ယဲ အဝဲဟဲပာ်လီၤဆိတၢ်ကစီၣ်တၢတပတီၢ်မ့ၢ်နီၤ, ဒီးယဆိကမိၣ်လၢခဲမနၤမုၢ်နၤယိာ်မးဒီး အဝဲတၢ်ကစီၣ်မ့ၢ်လီၤဆီမး ယကစဲးကပာ်လီၤကဒီးသီတပတီၢ်, ဒီးတၢ်ကစီၣ်လၢယကဟဲပာ်လီၤခဲခဲတခါဒီး ယဆိကမိၣ်ဒီပုၢ်ဒီဝဲၢ်တနီၤနီၤကသ့ၣ်ညါထွဲလံ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ပှၤဘိးဘၣ်ရၤလီၤဝဲတနီၤဒုးအိၣ်လံ. သနာ်က့ဒီးဒ်ယပာ်ဖျါတၢ်ကစီၣ်တဂၤအသိးဒီး ယဂုာ်ကျဲးစၢးပာ်ဖျါစ့ၢ်ကီးမ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒုးန့ၣ် အဝဲပှၤပာ်ဖျါလၢယမဲာ်ညါအိၣ်ဒီးဒူၣ်လံမ့ၢ်နီၤ, သနာ်က့ဒီး ဒီပုၢ်ဒီဝဲၢ်လၢကနၣ်ဝဲတၢ်ကစီၣ်သ့ၣ်တဖၣ်အဂီၢ်ဒီး ယပာ်ဖျါဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢတခါန့ၣ် ကမ့ၢ်ဝဲဒၣ်လၢအမ့ၢ်ဝဲဒၣ် အဝဲသုးက့ဃုအပူၤန့ၣ် တၢ်လၢကဲထီၣ်သးလၢမဟါကၢၤလၢ ပှၤဃိထံဝဲတလၢာ်ဘၣ် လၢပသ့ၣ်ညါဒ်သိးလၢအမ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ်မ့ၢ်နီၤ, မဟါကၢၤယကိးတၢ်ကမၣ်အိၣ်ယဲန့ၣ်မ့ၢ် ဒူသထူၣ်ဒီးဒူပျၢ်ယၤန့ၣ် ကမၣ်သးအိၣ်ယဲန့ၣ်မ့ၢ်နီၤ, အဝဲဒူပျၢ်ယၤကီၢ်ရ့ၣ် KNLA သုးက့ဃုလၢအမ့ၢ်ဝဲဒၣ်တြူၢ်တုကီၢ်ဆၣ်နီၤ ကၠိဒိကီၢ်ဆၣ်န့ၣ် တၢ်လၢကဲထီၣ်သးကမျၢၢ်တၢ်သံတၢ်ဘၣ်ဒိ စရီသ့ၣ်တဖၣ်လၢကဲထီၣ်သးဖဲလါမ့ၤအသီ 30 အနံၤန့ၣ် တၢ်ဃုထံဝဲတၢ်ဂ့ၢ်တၢ်ကျိၤတခါ, ဒီးမဟါကၢၤတခါလၢတၢ်ဒုးလၢအကဲထီၣ်ဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်လၢအမ့ၢ်ဝဲဒၣ်နိၣ်တကီဝ့ၢ်နီၤ လၢအမ့ၢ်ဝဲဒၣ် ကၠဲးစ့ၣ်ကၠံမ့ၣ်အူဖဲတၢ်ဒုးဝဲဝဲန့ၣ် တၢ်ဂ့ၢ်တၢ်ကျိၤတၢ်ပိာ်ထွဲထီၣ်က့ၤဝဲတၢ်ဂ့ၢ်တခါ, ဒီးတၢ်ကစီၣ်လၢလီၢ်အဝဲတခါဒီး ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီးသုးက့ယဲၢ်ဒီတလါတီၢ်ပူၤ KNU ဒူပျၢ်ယၤ sorry KNU နီၤ လၢအမ့ၢ်ဒၣ်မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ်ယဲၢ် လၢလဲလီၤဝဲသးနါပှၢ်တၢ်ပနီၣ်လၢအမ့ၢ်ဝဲကီၢ်သူလ့ၤသုးမုၢ်ဒိၣ်သုးက့နီၣ်ဂံၢ်ယဲၢ်တၢ်ပၢတကပၤ, အဝဲတၢ်ဒုးကစီၣ်လၢတလါတီၢ်ပူၤလၢအမ့ၢ်ဝဲဒၣ် KNU အဝဲ ပသ့ၣ်ညါမုၢ်တြီၢ်ကီၢ်ရ့ၣ်ခိၣ်နၢ်သ့ၣ်တဖၣ်ဒီး အဝဲဒၣ် KNLA သုးက့အပှၤခိၣ်နၢ်သ့ၣ်တဖၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပကလဲၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်လၢတၢ်ကဲထီၣ်သးနီၤ ဒီပုၢ်ဒီဝဲၢ်မ့ၢ်နီၤ. တနံၤညါအံၤမ့ၢ်ဝဲဒၣ်လါယူၤထီၣ်ဝဲဒၣ် 3 သီ 2023 အနံၤ လၢကညီကီၢ်တကပၤကမ့ၢ်ဝဲဒၣ်လါယူၤ 4 သီလံ မ့ၢ်ဝဲဒၣ် အဝဲဒၣ်ပကတဲလၢ အဝဲလါယူၤမ့ၢ်နီၤ ကညီကီၢ်လၢလါယူၤ လါယူၤ မ့ၢ်လါယူၤယူၤလံဘၣ်န့ၣ်မ့ၢ်နီၤ လါယူၤမ့ၢ်နီၤ ကလီၤဝါလါန့ၣ်မ့ၢ်နီၤ KNU ဒူပျၢ်ယၤကီၢ်ရ့ၣ် တြူၢ်တု တြူၢ်တုလၢအမ့ၢ်ဝဲဒၣ်ကၠိဒိနီၤ ကၠိဒိမ့ၢ်န့ၣ် တြူၢ်တုကီၢ်ဆၣ်အံၤ KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ညီယ့သးသဝီနီၤ ညီယ့သးသဝီပူၤန့ၣ် ဖဲလါမ့ၤအသီ 30 2023 8 နၣ်ရံၣ် 15 မံးနံးအဆၢကတီၢ်န့ၣ် ပူၤကွံာ်မဟါက 3 သီန့ၣ် အဝဲပထၢတၢ်ကစီၣ်ဒီးပထၢတလၢာ်ဘၣ်နီၤ ခီဖျိတၢ်ဂ့ၢ်တၢ်ကျိၤအဃုထၢဝဲခဲအံၤ ပာ်ဖှိၣ်ထီၣ်က့ၤဝဲနီၤ တၢ်ဂ့ၢ်တပူၤသး 3 သီလံ 8 နၣ်ရံၣ် 15 မံးနံးအဆၢကတီၢ် ဒီပုၢ်ဒီဝဲၢ်လၢအိၣ်လၢသဝီဖဲန့ၣ်တဖၣ်ကသ့ၣ်ညါဝဲတၢ်ဂ့ၢ်တၢ်ကျိၤန့ၣ်လီၤ. သုးမီၤစိရိၤလၢအအိၣ်ဆီလီၤအသးဖဲ တြူၢ်တုအဝ့ၢ်ပူၤလၢ ကၠဲးစ့ၣ်ကၠံဝ့ၢ်ပူၤလၢအမ့ၢ်ဝဲဒၣ် ခမရ 545 အသုးရ့ၣ်အံၤ ခးဝဲဒၣ်ကျိဖးဒိၣ် 120 မမဆူ ကမျၢၢ်အိၣ်ဆိးတၢ်လီၢ်ဒူသဝီတဖၣ်အပူၤအဃိ အဝဲ ဖဲတြူၢ်တုကီၢ်ဆၣ်နီၤ သယဲၣ်တီၣ်သဝီပူၤ လီၤတဲာ်ဝဲကျိဖးဒိၣ်သ့ၣ်တဖၣ်လီၤတဲာ်ဝဲဖဲန့ၣ်ဒီး ကျိဖးဒိၣ်အက့ဖျိးဘၣ်ဝဲဒၣ်ကမျၢၢ်သ့ၣ်တဖၣ်ဒီးတၢ်သံတၢ်ပှၢ်ဒီးတၢ်ဘၣ်ဒိအိၣ်ဝဲဒၣ်န့ၣ်လီၤ. လၢကျိဖးဒိၣ်တၢ်ခးလီၤဝဲဒၣ် ကျိဖးဒိၣ်လီၤတဲာ်ဝဲလၢသုးမီၤစိရိၤခးဝဲဒၣ်အက့ခီလၢဖျိးဘၣ်ဝဲဒၣ် ဘၣ်ဝဲဒၣ် မ့ၢ်အ့ဝ့ၢ်နီၤ ကိးဒၣ်မ့ၢ်အ့ဝ့ၢ်န့ၣ် မ့ၢ်အ့ဝ့ၢ်န့ၣ် တမ့ၢ်မ့ၢ်ဝ့ၢ် မ့ၢ်အ့ဝ့ၢ်န့ၣ် ဘၣ်တၢ်ကိးစ့ၢ်ကီးမံၤလၢအဖီၣ်နီၤ အဖီၣ်နီၤ အဖီၣ်နီၤ အသးနံၣ်အိၣ် 34 နံၣ်န့ၣ် အသးနံၣ်အိၣ် 34 နံၣ် အဝဲ ဘၣ်ဝဲဒၣ်နီၤ ဘၣ်ဒိဝဲဒၣ်လၢအခိၣ်သၣ်ဃံအဃိနီၤ ကျိဖးဒိၣ်က့ဘၣ်ဝဲဒၣ်အခိၣ်သၣ်ဃံအဃိ အဝဲသံဝဲဒၣ်န့ၣ်လီၤ. မ့မ့ၢ်လၢတ့ၣ်ထိအူနီၤ အိၣ်ဝဲဒၣ် 38 နံၣ်နီၤ ကျိဖးဒိၣ်ဘၣ်ဝဲဒၣ်လၢအဟၢဖၢအဃိ ဘၣ်တၢ်ဆှၢအီၤဆူ ဂ့ၢ်ဂီၢ်အူတၢ်ဆါဟံၣ်န့ၣ်လီၤ. တဲဝဲဒၣ် ဒီးမ့မ့ၢ်သဝီလၢအအိၣ်ဖဲတြူၢ်တုကီၢ်ဆၣ်အပူၤ လၢအမ့ၢ်ဝဲဒၣ်ကိးလၢကၠီဖၠၣ်သဝီတကပၤအီၤဒ်န့ၣ် သဝီဖိလၢအမံၤမ့ၢ်ဝဲဒၣ်လၢ လၢဝ့ည့န့ၣ် ဘၣ်တၢ်ကိးစ့ၢ်ကီးမံၤလၢဖိဒီးနီၤ အဝဲန့ၣ်အိၣ်အသးနံၣ် 40 နံၣ်န့ၣ် ဘၣ်ဒိဝဲဒၣ်ဖဲအကံၣ်ဒုၣ်အဆ့ၣ်ဒီး အသးလၢ်ဖဲ ဂူၤဃံအဆၢလၢ်တကပၤန့ၣ်လီၤ. ခီပညီလၢ စ့ၣ်တပၤမ့ၢ်နီၤ ဒီးကံၣ်ဒုၣ်န့ၣ်ဘၣ်ဒိစ့ၢ်ကီးဖဲန့ၣ်စ့ၢ်ကီးန့ၣ်လီၤ. စ့ၣ်တပၤန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တၢ်ကစီၣ်ခံဂၤတခါလၢအမ့ၢ်ဝဲဒၣ်နီၤ KNU ဒူပျၢ်ယၤကီၢ်ရ့ၣ်ကဒီး ဒီးနိၣ်တကီကီၢ်ဆၣ် နိၣ်တကီတၢ်ဒုးအံၤနီၤ သုးမီၤစိရိၤသုးတးဒီး သုးမီၤစိရိၤသုးတးဒီးပၢၤကီၢ်တၢ်လီၢ် ဒီးသုးမီၤစိရိၤတၢ်သူၣ်ထီၣ်ဘှီထီၣ် ရူအတ့တဖၣ်တၢ်လီၢ်ယဲၢ်တီၤဖဲ လါယူၤ 2 သီ 2023 ဂီၤခီ 4 နၣ်ရံၣ်ဒီး 5 နၣ်ရံၣ်အဘၢၣ်စၢၤ တၢ်ဒုးစးထီၣ်ကဲထီၣ်ဝဲဒၣ်ဖဲဖဲန့ၣ် ဖဲ KNLA သုးက့ဃုဒီး PDF နုာ်လီၤခးဝဲအဃိ သုးမီၤစိရိၤ တၢ်သံတၢ်ဘၣ်ဒိအိၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မဟါကၢန့ၣ် ပသ့ၣ်ညါဘၣ်လၢကမျၢၢ်န့ၣ်ဘၣ်ဒိလီၤတံၢ်လံမ့ၢ်ယၤခံဂၤ လၢသုးမီၤစိရိၤအီၤဒီး အတဲလၢပှၤဟဲခးယါန့ၣ်ယါန့ၣ် သနာ်က့တၢ်ဂ့ၢ်တၢ်ကျိၤတၢ်ပာ်ဖျါထီၣ်က့ၤတနံၤညါအီၤဒ်န့ၣ် အဝဲတၢ်ကစီၣ်သ့ၣ်တဖၣ်ဒီး သုနုာ်လီၤကွၢ်က့ၤသ့လၢ page သ့ၣ်တဖၣ်တၢ်ကွဲးအိၣ်ဝဲဒီးဒူၣ်န့ၣ်လီၤ. တၢ်ကဲထီၣ်သးလၢအမ့ၢ်ဝဲဒၣ်ဖဲလါယူၤ 2 သီ 2023 အနံၣ် ဖဲဂီၤခီ 4 နၣ်ရံၣ် ကဘၣ်ဖဲ 4 နၣ်ရံၣ် 45 မံးနံးအဆၢကတီၢ်ဖဲဖဲန့ၣ်အခါန့ၣ် မဟါကၢန့ၣ်ကွဲး 4 နၣ်ရံၣ်တနံၤညါန့ၣ် 4 နၣ်ရံၣ် 45 မံးနံးနီၤ တၢ်မၤလီၤတံၢ်က့ၤဝဲဒၣ် တၢ်ဒုးကဲထီၣ်ဂီၤသီသီဖဲန့ၣ် သုးမီၤစိရိၤ ခလရ 284 အတၢ်လီၢ်ဒီး နိၣ်တကီဝ့ၢ်သုးမီၤစိရိၤပၢၤကီၢ်တၢ်လီၢ် ဒီးသုးမီၤစိရိၤ လၢအလဲၤအိၣ်ဆီလီၤအသးလၢနိၣ်တကီအဝ့ၢ်ပူၤ လၢအမ့ၢ်ဝဲဒၣ်ရူတ့လၢသုးမီၤစိရိၤ ပာ်လီၤဃာ်ဝဲရူတ့ဒ်အမ့ၢ်ဝဲဒၣ်ထွ့အိၣ်ယိ လဝကရုံး, ဆက်သွယ်ရေးရုံး, အခွန်ရုံး, တရားသူကြီးရုံး ခီပညီဒ်သိးလၢထွံၣ်အုးယိၤန့ၣ် ပီၢ်ရီရူသ့ၣ်မ့ၢ်ဂ့ၤ, တၢ်မၤဝဲဒၣ်အဝဲ လဝက န့ၣ် ခီပညီသုးမီၤစိရိၤ အဝဲၤလီၢ်ရူသ့ၣ်တဖၣ်မ့ၢ်နီၤ, အဝဲၤလီၢ်ရူတ့လၢဘၣ်ထွဲဘၣ်ဃးဒီးသုးမီၤစိရိၤ တၢ်ခိတၢ်သွဲရူမ့ၢ်ဂ့ၤ, ဒီးအပီၢ်ရီရူတၢ်ရူတ့လၢဘၣ်ထွဲဘၣ်ဃးဒီးသုးမီၤစိရိၤတၢ်ဘၣ်ဘျုးသ့ၣ်တဖၣ်န့ၣ်မ့ၢ်နီၤ, လၢအသ့ၣ်ပာ်လီၤဝဲတၢ်သိၣ်တၢ်သီရူတ့သ့ၣ်တဖၣ် တၢ်လီၢ်သုးမီၤစိရိၤသ့ၣ်တဖၣ်လဲၤအိၣ်ဝဲဖဲဖဲန့ၣ်သ့ၣ်တဖၣ်န့ၣ်န့ၣ် KNLA ဒီး PDF နုာ်လီၤခးဝဲအဃိနီၤ, သုးမီၤစိရိၤသံဝဲဒၣ်ခဲလၢာ်န့ၣ် 10 ဂၤ, ဒီးသုးမီၤစိရိၤပၢၤကီၢ်န့ၣ်သံဝဲဒၣ် 10 ဂၤ, ဒီးဘၣ်ဒိဝဲဒၣ် 15 ဂၤန့ၣ်လီၤ. သုးမီၤစိရိၤဖဲတၢ်ဒုးကဲထီၣ်ဝဲဒၣ်အဆၢကတီၢ်န့ၣ် သုးမီၤစိရိၤလၢအိၣ်ဆီလီၤသးဖဲသုးက့ဃုဟီၣ်ကဝီၤ နိၣ်တကီဝ့ၢ် နိၣ်တကီကီၢ်ဆၣ်အပူၤတၢ်လီၢ်တဘူးတယံၤတဖၣ်န့ၣ် ခးဃီၤဝဲကျိဖးဒိၣ် 120 မမ မ့ၢ်ဂ့ၤ, ဟဲခးဆူလီၤဃုာ်တၢ်ဒီးကျိကဘီယူၤသ့ၣ်တဖၣ်ဆူတၢ်လီၢ်လၢတၢ်ကဲထီၣ်အလီၢ်အဃိ လီၤတဲာ်ဘၣ်က့ၤဝဲဒၣ် အဝဲသ့ၣ်အရူအတ့အတၢ်သူၣ်ထီၣ်တၢ်လီၢ်တၢ်ကျဲလၢတၢ်ဘှီထီၣ်တ့ထီၣ်သ့ၣ်တဖၣ်န့ၣ် ခိၣ်ဒုးဟးဂီၤဝဲတနီၤ လီၤပှီၢ်ဝဲအိၣ်ဝဲတနီၤ လၢတၢ်ဟဲခးလီၤတၢ်ဒီးကျိဖးဒိၣ်မ့ၢ်ဂ့ၤ တၢ်ခးလီၤတၢ်ဒီးကဘီယူၤသ့ၣ်တဖၣ်အဃိ သုးမီၤစိရိၤတၢ်မၤဝဲဖဲအံၤန့ၣ် ဒ်တဲတ့ၢ်မဟါကသိးန့ၣ် ကမျၢၢ်စ့ၢ်ကီးတၢ်သံတၢ်ပှၢ်ဒီး တၢ်ဘၣ်ဒိဘၣ်ထံးဒီးသီမုၢ်သီခါသ့ၣ်တဖၣ်သံဃုာ်ဝဲအိၣ်ထီၣ်ဝဲအဂ့ၢ်အကျိၤန့ၣ်လီၤ. အဝဲန့ၣ်တၢ်ဂ့ၢ်လၢတၢ်ကဲထီၣ်သးလၢသုးက့ဃုနီၤ ပကလဲၤကဒီးလၢတၢ်ကစီၣ်လၢလီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့ယဲၢ်တၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ. သုးက့ယဲၢ်တၢ်ကစီၣ်ဒုန့ၣ်လၢ KNU မုၢ်တြီၢ် news စ့ၢ်ကီး ဘိးဘၣ်ရၤလီၤ page ကတၢ်ကွဲးဖိလီၤဝဲအိၣ်လံ, ကွဲးလီၤဝဲအိၣ်လံ, ဒီးတၢ်ကွဲးကျိးထံက့ၤစ့ၢ်ကီးလၢပယီၤကျိာ် လၢအဝဲ ပယီၤတၢ်ကစီၣ်သန့ဝဲကျိာ်သ့ၣ်တဖၣ်ဒီးအိၣ်စ့ၢ်ကီးလံန့ၣ်လီၤ. ဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ် ကနၢ်ဟူထွဲတၢ်ဂ့ၢ်ဝဲဒီးကသ့ၣ်ညါထွဲအိၣ်တနီၤလံန့ၣ်လီၤ. တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ် KNLA သုးက့ယဲၢ် တၢ်ဂ့ၢ်တၢ်ကျိၤတၢ်ဒုးလၢတလါအတီၢ်ပူၤ စးထီၣ်ဝဲဒၣ်လၢလါမ့ၤထီၣ် 1 သီတုၤဝဲဒၣ်လါမ့ၤ 31 သီနီၤ, အခဲလၢကၠိတၢ်ပာ်ဂၢၢ်ပာ်ကျၢၤတၢ်ဒုးကစီၣ်ဖဲမဟါကလါမ့ၤ တလါအတီၢ်ပူၤလၢ 2023 န့ၣ် စးထီၣ်လၢလါမ့ၤထီၣ်ဝဲဒၣ် 1 သီ တုၤဝဲဆူ 31 သီ 2023 KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ်ယဲၢ် ကီၢ်သူလ့ၤသုးမုၢ်ဒိၣ်သုးက့နီၣ်ဂံၢ်ယဲၢ်မ့ၢ်နီၤ တၢ်ပၢဟီၣ်ကဝီၤ KNLA သုးက့နီၣ်ဂံၢ်ယဲၢ် ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်ပာ်ဖျါဘိးဘၣ်ရၤလီၤက့ၤဝဲတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢတလါအတီၢ်ပူၤန့ၣ်လီၤ. မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ်ယဲၢ်ဟီၣ်ကဝီၤ တၢ်ဒုးကဲထီၣ်ဝဲဒၣ်လၢ KNLA ဒီး KNDO သုးပာ်ဖှိၣ်သ့ၣ်တဖၣ်မ့ၢ်ဂ့ၤ ဂၢၤကီၢ်ဂၢၤဒၢးဂၢၤသးသုးဒီး သုးက့နီၣ်ဂံၢ်ယဲၢ်ဒီတဘ့ၣ်အသုးဒီး သုးမီၤစိရိၤဒီးအသုးပၢၤကီၢ်ဆၢ BGF သ့ၣ်တဖၣ်အဘၢၣ်စၢၤန့ၣ် အဃိတၢ်ဒုးကဲထီၣ်ဝဲလၢတလါအတီၢ်ပူၤ တၢ်ဒုးစဲးပြဲးတၢ်ဒုးဖးဒိၣ်သ့ၣ်တဖၣ်ခဲလၢာ်ခဲဆ့ အဘျီ 200 ဖဲ အဝဲ 31 သီအတီၢ်ပူၤန့ၣ်လီၤ. ဘျီ 200 န့ၣ်လီၤ. တၢ်ဒုးကဲထီၣ်လၢတလါတီၢ်ပူၤန့ၣ် သုးမီၤစိရိၤသုးပာ်ဖှိၣ်တကပၤန့ၣ် ခီပညီ BGF ဒီးသုးမီၤစိရိၤမ့ၢ် ပှၤလၢပၣ်ဃုာ်ပၣ်ဂီၢ်ဒီးသုးမီၤစိရိၤအကျါမ့ၢ်နီၤ အဝဲပာ်မတဂၤမတဂၤသ့ၣ်မ့ၢ်နီၤ သုးမီၤစိရိၤသုးပာ်ဖှိၣ်တကပၤန့ၣ် သံဝဲဒၣ်ခဲလၢာ် 122 ဂၤ, ဒီးဘၣ်ဒိဝဲဒၣ် 48 ဂၤဒီး လၢသုးမီၤစိရိၤသံအကျါ ပၣ်ဃုာ်ဝဲဒီးအခိၣ်အနၢ်သုးရၣ်သုးဖိ သုးသရၣ်ပတီၢ်မ့ၢ်ဂ့ၤသ့ၣ်တဖၣ်ဒ်အမ့ၢ်ဝဲဒၣ် အသုးခိၣ်စိန့ၣ်တဂၤ, သုးစကီး သုးခိၣ်ဂီၢ်ဂ့ၢ်န့ၣ်ခံဂၤ, သုးစကီးန့ၣ်သၢဂၤ ခီပညီသုးစကီးန့ၣ်သၢပျ့န့ၣ်သၢဂၤ, သုးစကီးဖိန့ၣ် ခီပညီသုးသရၣ်ခံပျ့တပျ့ဘၣ်န့ၣ် ခံပျ့န့ၣ်တဂၤ, ဒီးသုးမီၤစိရိၤ ဝံစိာ်တီဆၢ ဝံစိာ်တီဆၢသိလ့ၣ် ခီပညီန့ၣ် တၢ်ဆှၢတၢ်ဆှၢလီၤတၢ်မ့ၢ်ဂ့ၤ လၢကျိချံပှၤတၢ်သိလ့ၣ် ဒီးဝံစိာ်တီဆၢသိလ့ၣ်မ့ၢ်ဂ့ၤ တၢ်သူဝဲဒၣ်ခီၣ်ကျဲ တၢ်ဝံစိာ်တီဆၢဒ်အမ့ၢ်ဝဲဒၣ် ကသ့ၣ်သ့ၣ်တဖၣ်မ့ၢ်ဂ့ၤန့ၣ် အကါန့ၣ်ဟးဂီၤဝဲဒၣ်ဃုခိၣ်, ကသ့ၣ်န့ၣ်သံဝဲဒၣ်ဃုဒု ဒီး လၢတၢ်ဒုးကတီၢ်ပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်သုးက့နီၣ်ဂံၢ်ယဲၢ်တကပၤန့ၣ် ဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်န့ၣ်ခံဂၤ ဒီးဘၣ်ဒိဝဲဒၣ်အဂၤ 10 စ့ၢ်ကီးန့ၣ်လီၤ. ခီဖျိသုးမီၤစိရိၤနီၤ တၢ်ဒုးကဲထီၣ်ဝဲဒၣ်ဖဲ အဝဲဒၣ် KNU မုၢ်တြီၢ်ကီၢ်ရ့ၣ်အပူၤ တၢ်လီၢ်အါတီၤအပူၤ သုးမီၤစိရိၤတၢ်မၤထီဒါဝဲပှၤကမျၢၢ်ခွဲးယာ်ခးလီၤကျိဖးဒိၣ် ဟဲတၢၤလီၤတၢ်လၢ ကဘီယူၤမ့ၣ်ပိၢ်မ့ၢ်ဂ့ၤ အိၣ်ခိးသမံသမိးကမျၢၢ်သ့ၣ်တဖၣ်လၢတၢ်သမံသမိးက့ၤအလီၢ်ဒီး မၤတံာ်တာ်ကမျၢၢ်ဟံးန့ၢ်ဆူၣ်ဝဲကမျၢၢ်တၢ်ဖိတၢ်လံၤသ့ၣ်တဖၣ်ဒ်အမ့ၢ်ဝဲဒၣ် သုးမီၤစိရိၤဒီး BGF တၢ်ခးလီၤကျိဖးဒိၣ်ဆူကမျၢၢ် တၢ်ဖံးအီၣ်မၤအီၣ်လီၢ်ဒီးဒူသဝီတၢ်ဖံးအီၣ်မၤအီၣ်လီၢ်အံၤန့ၣ် ခဲလၢာ်ခဲဆ့န့ၣ် လၢ 31 သီအတီၢ်ပူၤန့ၣ် ကျိဖးဒိၣ်န့ၣ် ခးဝဲဒၣ်ကျိဖးဒိၣ်လဲၤလဲၤန့ၣ် 59 ဖျၢၣ်, ကမျၢၢ်န့ၣ်သံဝဲဒၣ်တဂၤဒီးဘၣ်ဒိဝဲဒၣ်ခံဂၤ, ဟံၣ်ဟးဂီၤဝဲဒၣ်ခံဖျၢၣ်အဂ့ၢ်စ့ၢ်ကီး, ဒီးသုးမီၤစိရိၤဒီး BGF နုာ်လီၤလၢသဝီပူၤ ဟံးန့ၢ်ဆူၣ်ဝဲဒၣ်ကမျၢၢ်တၢ်ဖိတၢ်လံၤတနီၤ, ဒီးခိးသမံသမိးကမျၢၢ်လၢကျဲ ဂုာ်န့ၢ်ဆူၣ်ကမျၢၢ်တၢ်ဖိတၢ်လံၤလၢတၢ်သမံသမိးအလီၢ်လၢ gate သ့ၣ်တဖၣ်ဒ်အမ့ၢ်ဝဲဒၣ် ဂုာ်န့ၢ်ဆူၣ်ဝဲကမျၢၢ်တၢ်ဖိတၢ်လံၤသ့ၣ်တဖၣ်ဒ်အမ့ၢ် လီၤလၢဝဲဒၣ်လၢစ့ယိၤန့ၣ် စ့ယိၤန့ၣ် ကမျၢၢ်အဂၤစ့ယိၤပာ်ဖှိၣ်န့ၣ်လီၤလၢဝဲဒၣ် အဝဲခံကလီၢ်ဃိးကလးဘးနီၤ, ဒီးစ့ပယီၤန့ၣ်တကလီၢ်ကး, ဒီး phone cell phone န့ၣ် ခဲလၢာ်ခဲဆ့န့ၣ်သၢဖျၢၣ်, ဒီးဆၢကတိၤတၢ် iPhone တဖျၢၣ်, ဒီးဟံးန့ၢ်ဆူၣ်ကမျၢၢ်အဒီန့ၣ်သၢဘ့ၣ်, တၢ်ဂ့ၢ်ဝဲအံၤအဖီခိၣ် KNU မုၢ်တြီၢ်ကီၢ်ရ့ၣ်ဒီး KNLA သုးက့နီၣ်ဂံၢ်ယဲၢ်ပှၤဘၣ်မူဘၣ်ဒါသ့ၣ်တဖၣ် ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ လၢတၢ်ကဲထီၣ်သးလၢမုၢ်တြီၢ်ကီၢ်ရ့ၣ်အပူၤ KNLA သုးက့ယဲၢ်တၢ်လီၢ်ဟီၣ်ကဝီၤတၢ်လီၢ်အါတီၤ ကမျၢၢ်တၢ်ဘၣ်ထွဲတၢ်မၤဝဲဒၣ်တၢ်စုဆူၣ်ခီၣ်တကးဒီးတၢ်မၤနၢၤမၤဃၣ်ကမျၢၢ်သ့ၣ်တဖၣ်လၢသုးမီၤစိရိၤ ဒီး BGF သ့ၣ်တဖၣ်သနူအဖီခိၣ် ဒီးတၢ်ပဒုးကဲထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤဒီး သုးမီၤစိရိၤအဘၢၣ်စၢၤတၢ်သံတၢ်ဘၣ်တၢ်ပာ်ဖှိၣ်ဝဲအဂ့ၢ် လၢလါမ့ၤထီၣ် 1 သီတုၤ 31 သီ 2023 အနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တခါလၢတဲဘၣ်ဝဲဒၣ်ဒီပုၢ်ဒီဝဲၢ်လၢတၢ်ကဲထီၣ်သး မဟါကတနံၤလၢ သုးက့ဃုတကပၤစ့ၢ်ကီးန့ၣ် တၢ်သံတၢ်ဘၣ်တၢ်ဘၣ်ဒိတၢ်ဂ့ၢ် ဒီးပသ့ၣ်ညါဘၣ်စ့ၢ်ကီးလၢအဝဲဒၣ် သုးက့ယဲၢ်တကပၤစ့ၢ်ကီးတၢ်ပာ်ဖှိၣ်အိၣ်မ့ၢ်နီၤ. အဃိန့ၣ် လၢခဲမဟါမးဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်လီၤတူၢ်လီၤဆီလၢ တၢ်ကဲထီၣ်သးလၢကညီဖိအကျါမ့ၢ်ဂ့ၤ တၢ်ဃုထံတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ ဒီးတၢ်လီၢ်အါမံၤမ့ၢ်နီၤ သနာ်က့န့ၣ် မဟါကလၢပသ့ၣ်ညါဘၣ်စ့ၢ်ကီးလၢ ချၢၣ်လွံၢ်ထူၣ်ကီၢ်ရ့ၣ်စ့ၢ်ကီးန့ၣ် ကညီပှၤတဝၢလၢအမ့ၢ်ဝဲဒၣ်ကညီပိာ်မုၣ်ကရၢသ့ၣ်တဖၣ် လဲၤမၤဝဲတၢ်အိၣ်ဖှိၣ် ဒီးအဝဲသ့ၣ်ကရၢကရိထီၣ်က့ၤဝဲဒၣ်ပိာ်မုၣ်ကရၢသ့ၣ်တဖၣ်နီၤ ခီပညီန့ၣ် ဒ်သိးတၢ်ခွဲးတၢ်ယာ်ကအိၣ်ထီၣ်ဒီး တၢ်ကသူၣ်ထီၣ်ဘှီထီၣ်ဝဲဒၣ် KNU တၢ်ကရၢကရိကဂၢၢ်ကကျၢၤအဂီၢ်န့ၣ် အဝဲသ့ၣ်လဲၤဟ့ၣ်ဝဲတၢ်သိၣ်လိ ဖဲန့ၣ်စ့ၢ်ကီး ဒီးဘၣ်ယၤကမျၢၢ်န့ၣ် ဟဲထီၣ်ဝဲတၢ်အိၣ်ဖှိၣ်ဖဲန့ၣ် အဂၤ 30 ဘျဲၣ်အိၣ်ဝဲစ့ၢ်ကီး ဒီး 40 ဒီးတၢ်ရဲၣ်လီၤပာ်လီၤန့ၢ်ဝဲ တၢ်ပာ်လီၤန့ၢ်ဝဲခိၣ်နၢ်သ့ၣ်တဖၣ်ဒ်သိးတၢ်ကပၢဆှၢလီၤနီၢ်ကစၢ်သးကသ့အဂီၢ်ဒ်သိး ခါဆူညါ ခါလၢကဟဲဒ်သိးတၢ်ကတီၤခိၣ်ရိၣ်မဲလၢပိာ်မုၣ်သနၢၣ်ခိၣ်နၢ်သ့ၣ်တဖၣ်ကသ့အဂီၢ်န့ၣ် တၢ်မၤဝဲဒၣ်တၢ်ရဲၣ်တၢ်ကျဲၤလၢတနွံအတီၢ်ပူၤ စးလၢလါမ့ၤဒီးတုၤဝဲလၢဆူလါယူၤဝံၤန့ၣ် ဝံၤဒၣ်ဂ့ၤဂ့ၤဝါဝါ ဒီးတၢ်မၤဝဲဒၣ်ဝံၤလၢအဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်လၢတၢ်ဘၣ်ကွၢ်ဆၢၣ်မဲာ်ဒီးသုးမီၤစိရိၤတၢ်စုဆူၣ်ခီၣ်တကးတၢ်ဒုးတၢ်ယၤအဆၢကတီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်န့ၣ်ယတဲအံၤလၢအဖုၣ်လီၤမ့ၢ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်လၢသုနုာ်လီၤကွၢ်လၢအဝဲဒၣ် အဝဲ KIC တၢ်ကစီၣ်မ့ၢ်ဂ့ၤ လၢ KNU ဖဲမ့ၢ်တၢ်ဂ့ၢ်တၢ်ကျိၤတၢ်ကွဲးအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢ်ဘၣ်ထွဲဘၣ်ဃးလၢကညီဖိတၢ်ဘၣ်ဒိဘၣ်ထံးမ့ၢ်ဂ့ၤ တၢ်လီၢ်အါတီၤသ့ၣ်တဖၣ်လၢ မၤန့ၢ်တဖၣ်ဒီးယဂုာ်ကျဲးစၢးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဒီးတၢ်ကစီၣ်ဝဲၤကျိၤလၢအဂၤသ့ၣ်တဖၣ်စ့ၢ်ကီး ဒီပုၢ်ဒီဝဲၢ်လၢ အမၤန့ၢ်ဝဲတၢ်ကစီၣ်လၢတၢ်သနၢၣ် အသနၢၣ်တၢ်ဝဲသနၢၣ်အိၣ်ဝဲဒၣ်စ့ၢ်ကီးအဃိနီၤ အဝဲဟ့ၣ်ဂံၢ်ဘါစ့ၢ်ကီး ဒီးအဝဲတၢ်လၢပမၤန့ၢ်တနီၤဒီးပပာ်ဖျါ လၢသမုၣ်သကိးလၢမၤန့ၢ်ဝဲတနီၤဒီးပာ်ဖျါကအိၣ်ဝဲစ့ၢ်ကီးနီၤ တၢ်လၢကဲထီၣ်သးလၢကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ KTLA အကျါမ့ၢ်ဂ့ၤ ဒီးလၢ KNLA အကျါမ့ၢ်ဂ့ၤ KNDO အကျါမ့ၢ်ဂ့ၤ ဒီးတၢ်ကစီၣ်သန့လၢ အလီၢ်ဒီးအလီၢ်န့ၣ် အဝဲအိၣ်ဝဲစ့ၢ်ကီးမ့ၢ်နီၤ အဃိတၢ်န့ၣ်ဒီး အဝဲလၢပလူၤခဲလၢာ်လၢပလူၤတဝးစ့ၢ်ကီးဘၣ်မ့ၢ်နီၤ အဃိတၢ်န့ၣ် တၢ်ဘၣ်ကွၢ်ဆၢၣ်မဲာ်ဒီးသုးမီၤစိရိၤတၢ်ဒုးတၢ်ယၤအဆၢကတီၢ်ခဲအံၤ ကဘၣ်မ့ၢ်ဝဲဒၣ်တၢ်လၢ ကဘၣ်ပာ်ဖှိၣ်နီၤ အိၣ်ဃူအိၣ်ဖိးနၢ်ပၢၢ်လိာ်သးနီၤ မ့မ့ၢ်ပှၤလၢတနၢ်ပၢၢ်ဝဲအပှၤကလုာ် တၢ်ထီဒုၣ်ဒါသုးမီၤစိရိၤဝဲတဒူၣ်န့ၣ်အီၤဒုန့ၣ် အဝဲန့ၣ် တလိၣ်ပ ပကတဲလၢတလိၣ်ပဆွံလၢပခိၣ်နူာ်ဘၣ် မ့ၢ်တဘၣ်ဒီးပဘၣ်ပာ်ဖျါလီၤပှၤဒူၣ်န့ၣ်မ့ၢ်နီၤ အဃိန့ၣ် မ့မ့ၢ်ပှၤလၢဟူးဂဲၤထီဒါသုးမီၤစိရိၤ ဒီးမၤတၢ်လၢပှၤကလုာ်အဂီၢ် ပျိပျိဖျါဖျါသ့ၣ်တဖၣ်ဒီး မ့ၢ်လဲၤသးလၢမ့ၢ်တီဒီးပဘၣ်ပာ်ဖျါလၢမ့ၢ်တီန့ၣ်လီၤ. အိၣ်ခ့ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ဒီပုၢ်ဝဲၢ်ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီ သုတၢ်စူၢ်တၢ်နာ်ကစၢ် ဒီးသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုဖံးမၤသုထီဘိမ့ၢ်တၢ်ဆၢဂ့ၤသုန့ၣ်လီၤ. နံၤလၢအဂ့ၤနီၤ မ်ကဲကဲ ခဲမဟါမးဒီးလၢခဲမနၤဝဲတၢ်ဂ့ၢ်တၢ်ကျိၤမ့ၢ်လီၤဆီ ပာ်ဖျါဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုး.